ဟါလၢအဂ့ၤ ဟါလၢအဂ့ၤ တဘျီကဒီး ဂီၤမီၢ်တကိးဒီပုၢ်ဝဲၢ် ဟဲပာ်လီၤတၢ်ကစီၣ်ကဘဲးနၤ တနံၤညါတၢ်ဂ့ၢ်တၢ်ကျိၤအိၣ်တစဲးဖိ, တၢ်ကစီၣ်တခါလၢ ข่าวสด နီၤ ကတဲမးလၢတနံၤညါအံၤ တၢ်ကစီၣ်ပာ်လီၤဝဲဒၣ်လၢပှၤဂ့ၤတဂၤ, ပှၤလၢအဂ့ၤတဂၤ ဘၣ်တၢ်ခးသံအီၤလၢပၢၤကီၢ်န့ၣ်လီၤ. တမ့ၢ်ထဲလၢတၢ်ကစီၣ်ခိၣ်တီဘၣ် ပကလဲၤကွၢ်ကွၢ်လၢအသကွီၢ်ပူၤမ့ၢ်တၢ်ဒ်လဲၣ်. အဃိသတးန့ၣ် ပှၤလၢအဂ့ၤတဂၤဒိးန့ၢ်ခိၣ်ဖး ဒိးန့ၢ်လံာ်အုၣ်သးလၢပဒိၣ်, ဘၣ်မတၤဒုလၢပၢၤကီၢ်ခးသံအီၤလဲၣ်. ပကလဲၤကွၢ်သကိး ကၠီၣ်တဲၣ်ကွဲးလီၤဝဲဒၣ်တဲဝဲ ดวลปืนสนั่น หนุ่มคลั่ง ยิงใส่ตำรวจก่อนถูกวิสามัญเสียชีวิต တဲဝဲဒၣ်နီၤ. တၢ်ပိာ်ခွါ ဖိသၣ်ခွါတဂၤန့ၣ် တဲဝဲဒၣ် အသးတအိၣ်လၢအလိၤအယီၢ်လၢၤဘၣ်ဒီးခးဝဲဒၣ် ဒီးပၢၤကီၢ်အကတၢၢ်န့ၣ် ပၢၤကီၢ်ခးသံအီၤ. တၢ်လၢပၢၤကီၢ်န့ၣ် အမၤတၢ်န့ၣ် အဘၣ်ခဲလၢာ်လီၤ. ဒီးခိၣ်ဒီးနၢ်န့ၣ် ပှၤသဝီဖိမ့ၢ်မၤန့ၣ် ကမၣ်ခဲလၢာ်. အဝဲဒၣ်န့ၣ် ဖီၣ်ဝဲဒၣ်ထံကီၢ်တၢ်ဘျၢလၢအစုပူၤ ပဘၣ်နၢ်ပၢၢ် တၢ်တခါန့ၣ်, တုၤလၢနထံၣ်ပၢၤကီၢ်န့ၣ် နမၤလၢဖီခိၣ်တဘူၣ်ဘၣ်. ဘၣ်မတၤလၢပှၤဒူၣ်န့ၣ် ထံကီၢ်တၢ်သိၣ်တၢ်သီ အတၢ်ဘျၢဖးဒိၣ်ဟ့ၣ်အီၤတၢ်စိတၢ်ကမီၤလၢ နကဘၣ်ဖီၣ်ဃံး ဟ့ၣ်တၢ်အဒိ နတတမျၢ်တၢ်ဘၣ်, အခးသံနၤဝံၤပာ်လီၤကျိဒ်သိးလၢမၢနတမျၢ်တၢ်, နကဲထီၣ်ပှၤတမျၢ်တၢ် နသံခီလီၤ. နတဆါကသံၣ်ဘၣ်, အဝဲပဲလီၤန့ၢ်နၤ, ဒီးကဲထီၣ်နဆါကသံၣ်, အဝဲဒၣ်န့ၣ် အမၤဝဲသ့. မ့မ့ၢ်ထံကီၢ်ဒ်သိးလၢ ပကတဲမး ပတီတုၤလၢကီၢ်အမဲရကၤမးန့ၣ် တၢ်ကီတၢ်ခဲအိၣ်ဒံး, တဘၣ်ဃးဒီးယိၤကီၢ်ဒံးဘၣ်. တၢ်ကစီၣ်တခါအံၤ ဘၣ်ဃးလၢကီၢ်ကၠီၣ်တဲၣ်, မ့မ့ၢ်လၢကီၢ်အမဲရကၤဒီးတၢ် ပကတဲဒ်လဲၣ် အဝဲဒၣ်ပီၢ်ရီလၢကလူၤဃုစ့တၢ်န့ၣ်အိၣ်ဒံး, မ့ၢ်ကီၢ်ကၠီၣ်တဲၣ်ပှၤဘှဲၣ်ပံဘီပံလီၤ. 26 သီ, 2 လါ 2026 တၢ်ကစီၣ်ပာ်ဖျါထီၣ်ဝဲဒၣ်လၢ 25 သီဖဲမဟါလၢမုၢ်နၤခီနီၤ, ပၢၤကီၢ် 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 ပၢၤကီၢ်ခိၣ်ယတဖးလၢၤဘၣ်, ယကတဲမးဒ်န့ၣ်နီၤ, ဘၣ်ဃးလၢ တၢ်လီၢ်တၢ်ကျဲလၢ ကီၢ်ရ့ၣ်လၢ จังหวัดน่าน နီၤ, ဒီးပှၤသမံသမိးတၢ်ပၢၤကီၢ်အထီၣ်လၢယ့ၤ လၢဝါဖးနီၤ, တဲဝဲဒၣ်မၤသံဝဲဒၣ်တၢ်ပိာ်ခွါ 36 နံၣ်တဂၤ ခးဝဲဒၣ်လၢကျိ, ဘၣ်မတၤဒ်လဲၣ် အဝဲစံၣ်ဝဲဒၣ်ဒီးခးဝဲဒၣ်ပၢၤကီၢ်န့ၣ်လီၤ. ပှၤလၢအသံတဂၤန့ၣ် အမံၤဝဲဒၣ်လၢ စီၤဖးထရကီၣ်, တပာ်ဖျါဝဲဒၣ်အလါစန့ၤဘၣ် နံၣ် 36 နံၣ်, တဲဝဲဒၣ်အိၣ်ဝဲဒၣ်ဒီးအတၢ်ပာ်သးလၢ အတဂၢၢ်တကျၢၤဒ်သိးပှၤကူပှၤကညီယိယိဘၣ်နီၤ, တၢ်တရၢကွၢ်ဝဲန့ၣ် မ့ၢ်အကအီၣ်ကသံၣ်မူၤဘှီးဧါ မ့တမ့ၢ်အကမူၤသံးခီဧါနီၤ, လါခီၣ်ထံးန့ၣ် အဝဲလဲၤအီသံးဘၣ်သကိးဒီး အကၠီဒိၣ်တဂၤလၢအနံၣ် 63 နံၣ်, မ့ၢ်ဝံၤဘျီဒီး အဝဲတဲအါတဲစှၤတၢ်ဒီးနီၣ်ထီၣ်ဝဲစဲးကဲး တဲဝဲဒၣ်နီၤ, ဒီးလဲၤဃုဝဲဒၣ်ပၢၤကီၢ်တဂၤ နထံၣ်ဧါန့ၣ် တၢ်ဂ့ၢ်န့ၣ်စးထီၣ်သးလံ, လဲၤဃုဝဲဒၣ်ပၢၤကီၢ်တဂၤလၢအတၢ်မၤဆူးမၤဆါအသိး, ပှၤကညီတုၤလၢနန့ၢ်ဘၣ်ခိၣ်ဖးမံၤလၤသၣ်ကပီၤလၢနမ့ၢ်ပှၤအဂ့ၤ လၢကီၢ်ရ့ၣ်အပူၤလၢနၢ်လံန့ၣ် တကြၢးလၢပှၤကဘၣ်ခးသံနၤဘၣ်. လဲၤဃုဝဲဒၣ်ပၢၤကီၢ်တဂၤ, နာ်က့တထံၣ်ဝဲဘၣ်, တၢ်ကစီၣ်စံးဝဲဒၣ်, ဘၣ်ဆၣ်ထံၣ်ဝဲဒၣ်အမါ, အမါဝံၤဘျီဒီးတဲဝဲဒၣ် ဒီးထုးထီၣ်ဝဲဒၣ်ကျိချံလၢအဆ့ကၤထၢၣ်ပူၤ တဲဝဲဒၣ် နကမၤမဲာ်ကဆှံပှဲၤဘ့ၣ်လဲၣ် တၢ်ဒ်န့ၣ်လီၤ. ယဆိကမိၣ်သးလၢတၢ်ကဲထီၣ်သးတၢ်ဒ်န့ၣ်အဃိ ပၢၤကီၢ်ဒီး အဝဲမၤပ့ၤကွံာ်နမီၢ်, အခီပညီ အသးတမုာ်ဘၣ်တၢ်ပှၤဖီၣ်တၢ်စိတၢ်ကမီၤလဲၤခးသံဝံၤနၤဒီး တဲလၢနတၢ်ကမၣ်သ့. ပှၤတဂၤအံၤ အအိၣ်မူဂ့ၤထီဘိလီၤ, ဘၣ်ဆၣ်သနာ်က့ ဘၣ်တၢ်မၤသံအီၤလၢပၢၤကီၢ်, ပကတဲမး, တဲဝဲဒၣ် တုၤမ့ၢ်လၢပှၤတၢၢ်ဝဲဒၣ် ပၢၤကီၢ်ဟဲဝဲဒၣ်တဘျီဃီန့ၣ်နီၤ, အဝဲဒၣ်စံၣ်ဝဲဒၣ်, စံၣ်ဝဲဒၣ်ဒီး အမီၤတပူၤန့ၣ်လီၤဃံၤဝဲဒီး ကဂုာ်ကျဲးစၢး ဒိးထီၣ်ဝဲအစဲးကဲး, ဘၣ်ဆၣ်သနာ်က့ ကထုးထီၣ်ဝဲအကျိ, ကျိတရံး, တူၢ်စးပဲာ်ဖီၣ် 38 နီၤ ဒီးခးဝဲဒၣ် ယဲၢ်သးန့ၣ် လွံၢ်ထံၣ် တဲဝဲဒၣ်နီၤ, အဝဲဒၣ်ကျိချံန့ၣ်ဘၣ်ဝဲဒၣ် ပကတဲမးလၢမီတီကါအထံဒၢ, ဝံၤဘျီဒီးယဲၢ်သါခီန့ၣ် ခးကဒါအီၤတထံၣ်ဒီးခံထံၣ်ဒီး အဝဲလီၤဃံၤဝဲ သံဝဲပှၤဆှၢလၢတၢ်ဆါဟံၣ်နာ်က့ တပူၤဝဲဘၣ်န့ၣ်လီၤ. ပကက့ၤကွၢ်က့ၤလၢအ background ပှၤတဂၤအံၤ အဝဲဒၣ်လဲၤစံးတယါကၤထီၣ်ဝဲဒၣ်ဖုအသံး လၢအမ့ၢ်ဘီၣ်သိၣ်ဘ့ၣ် ဒီး အဝဲဒၣ်တအီတၢ်မူၤတၢ်ကျွဲ တအီကသံၣ်ကပၢ်ဘၣ်. ဘၣ်ဆၣ်သနာ်က့ အဝဲဒၣ်န့ၣ်သ့ၣ်ညါဘၣ်ပှၤလၢ အသးတဂၢၢ်ဘၣ်ဒူၣ်န့ၣ် စံးတယါဘျီန့ၣ် အဝဲဖျိးထီၣ်လၢတၢ်ချၢအိၣ်က့ၤ တဲဝဲဒၣ်သးမ့ၢ်ဝဲဒၣ်ကစၢ်လၢဟ့အခၢၣ်စး ဒီးထုးထီၣ်ဝဲအနး ဒီးဂဲၤဝဲဒၣ်နးဒီးဘီယၤအံၤ ဒီးဒုးကွၢ်ဝဲဒၣ်ပှၤသဝီဖိသ့ၣ်တဖၣ် တဲဝဲဒၣ်ကစၢ်လၢဟ့ မ့ၢ်ပှၤလၢအကဟုကယာ်ဒီး ဒုးထူၣ်ဖျဲးထီၣ်က့ၤကီၢ်ကၠီၣ်တဲၣ်လၢပယီၤအၢသီအစုပူၤန့ၣ်လီၤ. ဒီးအဝဲဒၣ်မၤဝဲဒ်န့ၣ် တဘျီခံဘျီညါ, ဘၣ်ဆၣ်သနာ်က့တၢ်တဘျီ အဝဲလဲၤဂဲၤတၢ်ဂ့ၢ်န့ၣ် ဘၣ်ဃးဝဲဒၣ်လၢပၢၤကီၢ်ခိၣ်တဂၤ, ပၢၤကီၢ်ခိၣ်တဂၤ နခးသံဘျီ နလဲၤဟ့ၣ်တၢ်ကမၣ်သ့ကလီၤ. ယဆိကမိၣ်သးလၢ တုၤမ့ၢ်လၢပၢၤကီၢ်ဟဲန့ၣ် ပှၤတဂၤကညိထီၣ်စုလီၤ. တမ့ၢ်လၢကခးဆၢယ့သးဘၣ်. ဘၣ်ဆၣ်သနာ်က့ တၢ်စိတၢ်ကမီၤဒီးတၢ်ခွဲးတၢ်ယာ်တၢ်ဖီၣ်ဝဲဒၣ်ထံကီၢ်တၢ်ဘျၢအိၣ်လၢအစုပူၤအဃိန့ၣ် ဘၣ်တဘၣ်ပှၤတဂၤထုးထီၣ်ကျိမးတချုးဘၣ် လဲၤဒီးခးသံဝဲဒီး ကစံးဝဲဒၣ်လၢတၢ်ခးကျိ ကထုးထီၣ်ဝဲအကျိဒီးကခးက့ၤဝဲဒၣ်အကါအထံဒၢန့ၣ် ထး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  အဝဲဒၣ်မ့ၢ်ကီၢ်ကၠီၣ်တဲၣ် ကီၢ်သူလ့ၤကၠီစုဒံးဖးယံၤဒံး ဒီပုၢ်ဝဲၢ်နီၤ, တၢ်ကဲထီၣ်သးဒ်အံၤသ့ၣ်တဖၣ် ပဝဲထံဖိကီၢ်ဖိ ကညီဖိသ့ၣ်တဖၣ် အိၣ်နာ်က့လၢဟီၣ်ခိၣ်ဒီဘ့ၣ်နီၤ ပကတဲမး အိၣ်လၢတၢ်လီၢ်တတီၤတီၤ ထံကီၢ်တဘ့ၣ်တဘ့ၣ်, တၢ်ဂ့ၢ်တခါအံၤ တၢ်မၤသးလၢပၢၤကီၢ်ခးသံဝဲဒၣ် ကမျၢၢ်ဖိမ့ၢ်ဂ့ၤ ပှၤတဂၤဂ့ၤဂၤဂ့ၤမ့ၢ်ဂ့ၤ, တမ့ၢ်ပှၤအၢဖိအတၢ်ကမၣ်ဘၣ်, ပှၤစံၣ်ပှၤပျံၤတၢ် ဟဲဘၣ်သးမၤအိၣ်မံၤအိၣ်သး, ပှၤညိၣ်ထီၣ်စုလံန့ၣ် နခးသံဝံၤလီၤ, နဆှၢလီၤန့ၣ် တၢ်အုၣ်သးလၢအစုပူၤ နမၤအီၤသ့ခဲလၢာ်, နကဟ့ၣ်အီၤကသံၣ်ကပၢ်သ့ခဲလၢာ်, အဝဲဒၣ်အံၤ ထံကီၢ်တၢ်ဘျၢလၢအပတီၢ်တတုၤဒံးအသိး ကီၢ်အမဲရကၤဒံးဘၣ်. ထံကီၢ်တၢ်ဘျၢလံၢ်မၢ် ကီၢ်ကၠီၣ်တဲၣ်န့ၣ် ပနၢ်သပှၢ်တၢၢ်လၢ ကညီကီၢ်မ့ၢ်ကဲထီၣ်သး, မ်ထံကီၢ်တၢ်ဘျၢသ့ၣ်တဖၣ် သုတလံၢ်မၢ်ဒ်သိး ကီၢ်ကၠီၣ်တဲၣ်တဂ့ၤ, မ့ၢ်သ့ ဒီးကမ့ၢ်ဝဲတၢ်ဂ့ၤလၢထံဖိကီၢ်ဖိအဂီၢ် ဖးဒိၣ်ဖးလံာ် အါအါဂီၢ်ဂီၢ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်လံ.